အပူၤကွံာ် တရူးပဒိၣ်ကသူၣ်မံသးမုာ်အဂီၢ် တရူးပှၤပြၢတၢ်သဃဲၤလၢမ့ၢ် ကီၢ်အမဲရကၤန့ၣ် သုးကီၣ်ကးပၢၢ်အၢပၢၢ်သီဝံၤ လၢကတီၢ်အံၤတၢ်သူၣ်ဟ့သးကါလၢတရူးအဖီခိၣ် တၢ်ဟူးတၢ်ဂဲၤတဖၣ် သုးကီၣ်ကးဒုးအိၣ်ထီၣ်ဝဲလီၤ. လၢကတီၢ်အံၤ ကလံၤစိးသိၣ်မှံၤတဖၣ်မၤဝဲ 1027 ဒုးယၤတၢ်ရဲၣ်တၢ်ကျဲၤအပူၤ သုးကီၣ်ကးအသုးကလၢၤတဖၣ် တၢ်ထီၣ်ဒုးမၤန့ၢ်အီၤအဖီခိၣ် ကီၢ်အဂၤနုာ်လီၤပာ်ဃုာ်ဝဲအဂ့ၢ် သုးကီၣ်ကးတၢ်ဘိးဘၣ်ရၤလီၤသနူတကပၤ ထီထီၣ်ဝဲခိၣ်တီလၢ သုးတၢ်နုာ်လီၤဂုာ်န့ၢ်ဆူၣ်အဂ့ၢ်န့ၣ်လီၤ. သုးကီၣ်ကးအပှၤတဲတၢ်ပၢ စီၤမ့ထိတဲဝဲအဖီခိၣ် ဖဲလါနိၣ်ဝ့ဘၢၣ်အသီ 20 အနံၤန့ၣ် ထံကီၢ်ပၢတၢ်ကစီၣ်အတၢ်ပာ်ဖျါအပူၤ တဲဖျါဝဲလၢ သုးတၢ်နုာ်လီၤဂုာ်န့ၢ်ဆူၣ်န့ၣ်လီၤ. အပူၤကွံာ်လါနိၣ်ဝ့ဘၢၣ် 17 သီအနံၤ သုးကီၣ်ကးအပှၤတဲတၢ်ပၢ စီၤမ့ထိအတၢ်တဲလီၤအပူၤစ့ၢ်ကီး သိၣ်မှံၤသၢဖုအတၢ်ထီၣ်ဒုးဝံၤလီၢ်ခံ ထံဂုၤကီၢ်ဂၤတဖၣ် မၤစၢၤဆီၣ်ထွဲဝဲအဂ့ၢ် ပၢၢ်အၢပၢၢ်သီဃာ်ဝဲလီၤ. တၢ်အံၤမ့ၢ်တၢ်ပညိၣ်တဲဃီၤဝဲတရူးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. 1027 ဒုးယၤတၢ်ရဲၣ်တၢ်ကျဲၤဝံၤလီၢ်ခံ သုးကီၣ်ကးပာ်ပနီၣ်ဝဲဒ် သုးတၢ်နုာ်လီၤဂုာ်န့ၢ်ဆူၣ်ဝံၤ တကတီၢ်ဃီ မၤဘၣ်သးကရၢလၢအိၣ်ဃူဆီၣ်ထွဲသုးကီၣ်ကးတဖၣ် ဟဲပာ်ဖျါထီၣ်အသးလၢတရူးမီၢ်သီဝဲၤဒၢးလၢအိၣ်ဖဲဝ့ၢ်တကူၣ်ဝံၤ မၤဝဲတၢ်ထီဒါတရူးဖျိဖျိဖျါဖျါန့ၣ်လီၤ. တၢ်ဟူးတၢ်ဂဲၤတဖၣ်အံၤ အိၣ်ထီၣ်ဝဲဒၣ်ဖဲ တရူးပဒိၣ်တဖၣ်ဖီၣ်ဝဲ သုးကီၣ်ကးအစုထီၣ်ဖီလာ် ကိုးကန့်ပြည်သူ့စစ် ခိၣ်နၢ်တဖၣ်လၢ ဘၣ်တၢ်တီခိၣ်ရိၣ်မဲအီၤလၢ ကြံ့ခိုင်ရေးပါတီ ခၢၣ်စးတဖၣ်ဝံၤအလီၢ်ခံန့ၣ်လီၤ. ကီၢ်တရူးန့ၣ် ကျားဖြန့် online တၢ်လံၣ်တၢ်လီအဖီခိၣ် အစှၤကတၢၢ်ဖီၣ်ဝဲ ကြံ့ခိုင်ရေးပါတီ ခၢၣ်စးခံဂၤဒီး ကိုးကန့်ပြည်သူ့စစ် ခိၣ်နၢ်တဂၤဝံၤ လၢအလီၢ်ခံပှၤမၤ online တၢ်လံၣ်တၢ်လီလၢဘၣ်ထွဲဒီးသုးကီၣ်ကးတဖၣ်အိၣ်ဝဲန့ၣ် တၢ်သ့ၣ်ညါဘၣ်န့ၣ်လီၤ.